Hello hello အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် တနံၤညါအံၤ ထံၣ်လိာ်သးဒီးယၤလၢ Karen Knowledge Talk Channel ပှဲၤသီလီၤန့ၣ် တယၤမုၢ်တယၤလါမးတဘၣ်လၢၤဘၣ် 6 သီနီၤ, 6 သီမုၢ်ခံနံၤ လၢကီၢ်ကၠီၣ်တဲၣ်နီၣ်ထိၣ်ယအိၣ်ဂီၤခီခဲခဲအံၤ ပဟဲတိၢ်ကီၢ်လိာ်သးဒီး ပကတဲန့ၢ်လိာ်သးတၢ်ကစီၣ်လၢအတဝံၤတတဲာ်ဒံးဘၣ်နီၤ, ဘၣ်မနုၤဃိလၢယတဲညီနုၢ်တၢ်ကစီၣ် update မ့ၢ်နီၤ, ယတဲညီနုၢ်တၢ်ကစီၣ် update န့ၣ် အဝဲ update လိာ်သးလဲၤတုၤဒီးကလဲၤတဲမနုၤလဲၣ်န့ၣ် ပကတဲဘၣ်န့ၢ်လိာ်သးန့ၣ်လီၤ. သနာ်က့ယကတဲဝဲဒၣ်တၢ်ဂ့ၢ်ခံထံၣ်လၢတဂီၤညါအံၤ တထံၣ်န့ၣ် ကဘၣ်ဃးဝဲဒၣ်လၢ အဝဲ Venezuela ဒီးအမဲရကၤတၢ်ဂ့ၢ်တၢ်ပိာ်ထွဲ ခံထံၣ်န့ၣ် ယကတဲဝဲဒၣ်ဒ်သိးမဟါကအု ယတဲဝဲဒၣ်နီၤ, ဘၣ်ဃးလၢကီၢ်အဲကလံးဒီးကီၢ် France လဲၤခးဝဲဒၣ်တၢ်စု Syria ဒီး IS သ့ၣ်တဖၣ်အတၢ်ဂ့ၢ်တၢ်ပိာ်ထွဲတစဲးဖိန့ၣ်လီၤ. ဖဲအံၤန့ၣ် ယကတဲဆိဝဲဒၣ်လၢ အဝဲဒၣ် Maduro အတၢ်ဂ့ၢ်နီၤ, ကဲတနံၤညါဟီဒ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ, ဖဲလၢအကဲ 3 သီအနံၤဂီၤခီဂီၤနီၤ, Delta Force လၢအမ့ၢ်ဝဲဒၣ်အမဲရကၤသုး unit Delta Force လၢအဖျဲးဒိၣ်မးန့ၣ် အဝဲလဲၤလီၤမူဒါ ထဲ 15 မံးနံးနီၤ, တအါန့ၢ်မံးနံး 20 ဘၣ်လၢ လဲၤဖီၣ်န့ၢ်ဝဲဒၣ် kidnap နီၤ, မ့မ့ၢ်တဲလၢလဲၤဖီၣ်မ့ၢ်ကဲ မ့ၢ်တဲလၢစံၣ်ကၠီအီၣ်ဟုၣ်န့ၣ် မ့ၢ်ကဲမး လဲၤဝဲဘိၣ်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 လၢပှၤတသ့ၣ်ညါနီတမံၤဘၣ် သနာ်က့တခူၣ်လိာ်သးတပျၢ်ယဲနီၤ. ဒီးမ့မ့ၢ်လၢတၢ်ကစီၣ်လၢ Colombia ဒီးတၢ်ကစီၣ်လၢ Latin America တခီပၤန့ၣ် ပာ်ဖျါဝဲဒၣ်လၢ ဘျီဝဲအံၤလၢ အဝဲတၢ် အခီပညီ Operation Absolute Resolve တခါလၢအဝဲ ခဲခဲအံၤလၢအဝဲသ့ၣ်မၤဝဲဒၣ်န့ၣ်နီၤ, အနီၢ်ကီၢ်န့ၣ်တဲဝဲဒၣ် လၢ Venezuela တခီပၤန့ၣ် အတတဲလီၤတံၢ်လီၤဆဲးဘၣ် မ့ၢ်တဝီဖိဧါ မ့ၢ်သုးအပှဲၤဂၤ ဟီဒ်အ detail တအိၣ်ဘၣ်. သနာ်က့န့ၣ်နီၤ သံဝဲဒၣ်န့ၣ် ကထီၣ်ဘးလၢအဂၤ 40 ညါလၢဘျီဝဲအံၤ operation န့ၣ်မ့ၢ်နီၤ. ဒီးလဲၤဝဲဒၣ်ထဲ 15 မံးနံးတီၢ်ပူၤလီၤ, 15 မံးနံးတီၢ်ပူၤနာ်က့န့ၣ် ခးလိာ်သးဘိးဘၣ်ဘိးဘၣ်ဒ်ဒီး တဲဝဲဒၣ်လၢတၢ်ကစီၣ်န့ၣ်တခါန့ၣ် ပာ်ဖျါဝဲဒၣ်လၢအမဲရကၤသုးန့ၣ် ဘၣ်ဒိစ့ၢ်ကီးဝဲဒၣ်သၢဂၤနီၤ, အသံဒ်တအိၣ်ဘၣ်, ဘၣ်ဒိတစဲးတမှဲၤယဲန့ၣ် တၢ်နခးတၢ်တဘျီဒ်တစဲးတမှဲၤဒ်ကဘၣ်ဒိဝဲသ့နီၤ, တဘၣ်ဒိနီတစဲးဒ်တမ့ၢ်ဝဲဒၣ် လၢန့ၣ်တခီပၤန့ၣ် သံဝဲဒၣ်အဂၤ 40 ညါ ဒီးဘၣ် အတဲဝဲဒၣ်လၢလီၤဂာ်ဒ်သိးလၢ အကပာ်ဝဲဒၣ်ဒီး bodyguard လၢကဲဝဲဒၣ် ကီၢ်ခိၣ် Maduro အတနီၤ, ဒီးအဝဲမ့ၢ်ကမျၢၢ်ဖိလၢအိၣ်ဘူးတံၢ်ဖဲန့ၣ်တနီၤနီၤ, ဒီးသံဝဲဒၣ်ဖီခိၣ်န့ၣ်ဒီး မ့ၢ်စ့ၢ်ကီးဝဲဒၣ်နံၤနံၤလၢအဝဲသ့ၣ်နာ်က့န့ၣ်နီၤ မ့ၢ်ဝဲဒၣ်တၢ်သးအုးလၢပှၤသံတဖၣ်အဂီၢ်ဒီး ဘၣ်ခိၣ်လီၤဘၣ်ဘၢဘၣ်မၤဘူၣ်မၤတီၢ်ထီၣ်မနုၤမတၤမ့ၢ်နီၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်သိးပထံၣ်လၢတၢ်ဂီၤမူပူၤအသိးန့ၣ်လီၤနီၤ, အဝဲပှၤကမျၢၢ်ဖိဒုးသူၣ်ခုသးခုဒီဒူၣ်ဒီထၢလၢ Venezuela လၢခီပညီ အဝဲဒၣ် freedom တၢ်သဘျ့လၢအဝဲသ့ၣ်အဂီၢ်လံနီၤ, ဘၣ်မနုၤဃိလဲၣ် တၢ်ထံကီၢ်လၢအပၢဒၣ်လၢ communist dictator န့ၣ် အတမုာ်ဘၣ်, ပှၤလၢအညါနၢ်ပၢၢ်ဘၣ်ဃးလၢတၢ်သဘျ့ အဝဲ တၢ်ခွဲးတၢ်ယာ်ဒုး နအိၣ်လၢ communist ထံကီၢ်နမၤတပ့ၢ်ဘၣ်, အဃိနီၤ ကိးပသူကိးပသီဝဲ ဘၣ်မနုၤဃိလဲၣ် ပထံၣ်ဝဲဒၣ်လၢ တကပၤ party လၢ opposition party လၢ Maduro အ party ကွၢ် opposition party နာ်က့န့ၣ် ဂဲၤလိာ်ဝဲဒၣ်လၢ democracy သပှၢ်ကတၢၢ် ဒီး party leader တဂၤန့ၣ် န့ၢ်ဝဲဒၣ် Nobel Peace Prize ဖဲမၢကအု 2025 ဒ်သိးပသ့ၣ်ညါအသိးန့ၣ်လီၤ. ဒီးဒ်လဲၣ်ဒ်လဲၣ်ဒီး အဝဲန့ၣ်ကတၢ်ဂီၤမူတခါဒီး အဝဲတဲဒုးနဲၣ်ဝဲဒၣ်တစဲးတမှဲၤဖိဘၣ်ဃးလၢ ဘျီဝဲအံၤ operation ဒီးအလဲၤဝဲဒၣ်ပိၢ်စၢ်ကလဲၣ်န့ၣ်နီၤ, ဒ်သိးပတဲန့ၣ် တအါန့ၢ်မံးနံး 20 ဘၣ်ဒီး ဖီၣ်န့ၢ်ဝဲဒၣ်အမါဒီးအဝၤခံဂၤလၢန့ၣ်လီၤ. ဒီးတနံၤညါအံၤန့ၣ် အဝဲဘၣ်မနုၤလဲၣ်နီၤ ပှၤဖီၣ်န့ၢ်ဒီး အ helicopter Black Hawk ယနီၣ်ဘၣ်မံၤလံ, ဒီး helicopter လၢပှၤတီဒီး Black Hawk ပှၤတီလၢကဘီပူၤ ဒီးပှၤက့ၤပာ်လီၤလၢ New York ဒီးအကဲဝဲဒၣ်လၢ Manhattan လၢအမ့ၢ်ဝဲဒၣ် ထီၣ်လၢအကိးဝဲဒၣ် Brooklyn ဖဲန့ၣ်မ့ၢ်နီၤ, Brooklyn ထီၣ်န့ၣ် ပှၤပာ်ဝဲဒၣ်ထဲပှၤဘၣ်တၢ်ကမၣ်လၢအဃၢဘၣ်ဃးလၢကသံၣ်ကသီ ပှၤခီပညီပှၤဘၣ်တၢ်ကမၣ်လၢမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ် ပှၤလဲၤပာ်အညီနုၢ်အီၤဖဲန့ၣ်မ့ၢ်နီၤ, ဒီးတမ့ၢ်ထီၣ်တဖျၢၣ်လၢအမုာ်အပၢၤထဲန့ၣ်ညါဘၣ်, အဝဲ ပှၤပာ်ထဲပှၤအၢပှၤသီလီၤမ့ၢ်နီၤ, ခီပညီပှၤဘၣ်တၢ်ကမၣ်လၢအဃၢသ့ၣ်တဖၣ်န့ၣ်လီၤ. ကဲလၢဘျီဝဲအံၤဟီဒ်ဒီး ဒ်သိးပတဲန့ၣ်နီၤ ဖဲလၢတဲဝဲဒၣ်လၢ Maduro န့ၣ် အဝဲ အလဲၤထီၣ်ဝဲဒၣ်ကီၢ်တဘျီလံနီၤ, အတၢ်ကတိၤတၢ် ခီပညီလဲၤ အတၢ်တံာ်တာ်ဝဲဒၣ်မံးနံး 30 နီၤ လၢဘျီဝဲန့ၣ် အတၢ်ဂ့ၢ်တဝံၤဒံးဘၣ် ဒ်သိးပတဲန့ၣ်မ့ၢ်နီၤ တဝံၤတတဲာ်ဒံးဘၣ်. ဘၣ်ဆၣ်သနာ်က့ ဖဲအဝဲလဲၤန့ၣ်နီၤ လဲၤထံၣ်လိာ်သးဒီးကီၢ်အမဲရကၤ ပှၤဘၣ်မူဘၣ်ဒါ တုၤဃီၤဝဲဒၣ်လၢ ရူပူၤဘျီဒ်န့ၣ် အဝဲစံးဝဲဒၣ် good morning နီၤ, hello ကဲန့ၣ်မ့ၢ်နီၤ, အဝဲတအိၣ်ဒီးတၢ်လၢဖျါလၢအိၣ်ဒီးတၢ်သူၣ်အုးသးအုးတၢ်ကိၢ်တၢ်ဂီၤနီတမံၤဘၣ်. ဒီးတဲဝဲဒၣ် good morning ဘျီတဲဝဲဒၣ်လၢ happy new year နီၤ, ဆၢဂ့ၤဆၢဝါဝဲဒၣ်ပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် လၢ happy new year န့ၣ်လီၤ. ဒီးအဝဲ တၢ်ကမၣ်လၢအဘၣ်ဝဲဒၣ်လၢဘျီဝဲအံၤလၢ တၢ်လိာ်ဘၢလိာ်ကွီၢ်န့ၣ် အနီၢ်ကစၢ်ဒၣ်ဝဲထီဒါဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲတခါဒီးပကတဲလဲၣ်မ့ၢ်နီၤ, တကပၤဒီးတကပၤန့ၣ်ဒီး ကဂုာ်ကျဲးစၢးကတိၤတၢ်လၢကဒီသဒၢအနီၢ်ကစၢ်သးခံကပၤလၢာ်န့ၣ်လီၤ. ဘၣ်မနုၤဃိလဲၣ်, ဒီးပကက့ၤဒဲးတစဲးဖိလၢကီၢ်အမဲရကၤန့ၣ်နီၤ အဝဲဒၣ် Congress မ့ၢ်နီၤ, Congress န့ၣ် အဝဲတဲဝဲဒၣ်လၢ ခီပညီ operation တဘျီညါအံၤန့ၣ် မ့ၢ်တၢ်လၢအလဲၤကပာ်ကမၣ်ဝဲဒၣ် အီၤ စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်ကဲအံၤမ့ၢ်နီၤ, တၢ်လၢကီၢ်အမဲရကၤန့ၣ် အကဲနကမၤတၢ်ဒုးဒီးကီၢ်တဘ့ၣ် နကလဲၤဒုးပှၤတဂၤန့ၣ်မးန့ၣ် ခီပညီနကဘၣ်ဟ့ၣ်စ့ၢ်ကီးဝဲဒၣ် တီၣ်ထီၣ်ဝဲဒၣ်လၢ Congress ဒီး Congress မ့ၢ်ဟ့ၣ်နၤတၢ်ပျဲလံဘျီန့ၣ် နလဲၤခးဝဲဒၣ်သ့ နလဲၤဒုးဝဲဒၣ်သ့န့ၣ်လီၤ. ဘၣ်ဆၣ်န့ၣ် တၢ်တဘျီညါန့ၣ်ဒီး ဒ်သိးတဲန့ၣ် Congress တသ့ၣ်ညါထွဲဘၣ် ဒီးတကံသဝံၤလံဘူးဘီဘီလီၤန့ၣ် ကဲထီၣ်စ့ၢ်ကီးဝဲဒၣ်တၢ်ပဲာ်ထံနီၤဖးဒီးတၢ်သမံသမိးက့ၤဝဲဒၣ်လီၤတံၢ်လီၤဆဲးဒီး ဘၣ်ဆၣ်သနာ်က့န့ၣ် Marco Rubio လၢအမ့ၢ်ဝဲဒၣ် Foreign Minister လၢအမဲရကၤန့ၣ် တဲဝဲဒၣ်ဒ်လဲၣ် ပကမၤလီၤတံၢ်န့ၢ်လိာ်သးတစဲးဖိနီၤ ဘၣ်ဃးဝဲဒၣ်လၢ operation တဘျီညါအံၤန့ၣ် တဲကဒီးအသီတဘျီ Marco Rubio တဲဝဲဒၣ်လၢ တမ့ၢ်ဝဲဒၣ်အမဲရကၤမၤတၢ်ဒုးဒီး Venezuela ဘၣ် မ့ၢ်ဝဲဒၣ် အမဲရကၤ လဲၤဖီၣ်ဝဲဒၣ် ကသံၣ်မူၤဘှီးကစၢ် criminal ပှၤအၢပှၤသီတဂၤန့ၣ်လီၤ. အတမ့ၢ်ဝဲဒၣ်လၢအမဲရကၤဒီး Venezuela ဘၢၣ်စၢၤဘၣ်. မ့ၢ်ဝဲဒၣ်အမဲရကၤမၤအမူဒါ amendment လၢ အဝဲ အိၣ်ဒီးမူဒါလၢ ခီမ့ၢ်ဟ့ၣ်ဝဲဒၣ် warning အဘျီတကလံဘၣ်နီၤ. ဒီး Marco Rubio ဒီးအမါန့ၣ် ပှၤခံဂၤလၢာ်န့ၣ် ဘၣ်ဝဲဒၣ်တၢ်ကမၣ်ဒ်သိးသိးလီၤ. ဘၣ်တၢ်မၤဒ်သိး အဝၤမ့ၢ်ပာ်လီၤအမါပာ် ဘၣ်မနုၤဃိလၢအမါပာ်လဲၣ်န့ၣ် အမါဒ်ဒီး ခီပညီဒီး ကမ့ၢ်ပှၤတဂၤလၢ သ့ၣ်ညါထွဲ ဒီးဟ့ၣ်ကူၣ်ဟ့ၣ်ဖးထွဲ မၤစၢၤထွဲဝဲဒၣ်အမါအဝၤဒ်န့ၣ်စ့ၢ်မ့ၢ်နီၤ. အဃိဒီးတၢ်ကမၣ်လၢအဘၣ်ဒီးဘၣ်ဝဲခံဂၤလၢာ် ပှၤဖီၣ်ခံဂၤလၢာ်ဒ်သိးပသ့ၣ်ညါအသိးန့ၣ်မ့ၢ်နီၤ ပထံၣ်အသိးန့ၣ် အဃိသတးန့ၣ်ဒီး လၢတၢ်ဂ့ၢ်တစဲးန့ၣ်အဖီခိၣ်န့ၣ်ဒီး Marco Rubio တဲဝဲဒၣ် လၢတမ့ၢ်ဝဲဒၣ်အမဲရကၤမၤတၢ်ဒုးဒီး Venezuela ဘၣ်. အဃိန့ၣ် တလိၣ်တီၣ်ထီၣ် တလိၣ်ဃ့ခွဲး တလိၣ် approve လၢ Congress ဘၣ်. ဒီး amendment အဖီခိၣ်န့ၣ် ကီၢ်ခိၣ်အတၢ်စိတၢ်ကမီၤအိၣ်လၢ ကလူၤဖီၣ်ဝဲဒၣ်ပှၤအၢပှၤသီဒ်န့ၣ်လီၤ. ဒီးပှၤဒီမါဝၤခံဂၤန့ၣ် ပှၤတစိၤအံၤန့ၣ် ခီပညီ မ့ၢ်ဘၣ်တၢ်ဒီမါဝၤခံဂၤအံၤန့ၣ် အဝဲဒီးလီၤဆီဒၣ် Marco Rubio န့ၣ် မ့ၢ်ဝဲဒၣ်ကီၢ်ခိၣ်တဂၤလၢ ပှၤအၢပှၤသီတဂၤလၢအမၤဝဲဒၣ်တၢ်အၢတၢ်သီကူၣ်တဖၣ်လၢတၢ်အၢတၢ်သီသ့ၣ်တဖၣ်န့ၣ်လၢ တၢ်လိာ်ဘၢလိာ်ကွီတၢ်ဂ့ၢ်လွံၢ်ထံၣ်လၢပတဲသးမဟါကၢန့ၣ်မ့ၢ်နီၤ တမ့ၢ်အဆိဆိဘၣ်နီၤ အဝဲသ့ၣ်ကူၣ်တၢ်န့ၣ်န့ၣ် ဖးယံာ်ဖးယီၤလံ ဒီးအမဲရကၤဟ့ၣ်ဝဲဒၣ် warning ဖးယံာ်လံ ဒီးလၢအကတၢၢ်န့ၣ်ဒီး ခီပညီ ဘၣ်ဖီၣ်လီၤမ့ၢ်နီၤ ဘၣ်လဲၤဖီၣ်လီၤယဲန့ၣ်အဃိဒီးဖီၣ်ဝဲဒၣ်ဝံၤလံန့ၣ်လီၤ. အဝဲတခါန့ၣ်လၢခီပညီ Marco Rubio explain ဝဲဒၣ် ကဲ မ့ၢ်တဲကဒီးစံးတၢ်န့ၣ်နီၤ ကမၤလီၤ မ့ၢ်တဲကဒီးလၢ အဝဲ မ့ၢ်တဲကျၢၤကဒီး Congress မ့ၢ် ကဟူထီၣ်သါလီၤ အဝဲန့ၣ်န့ၣ် အတၢ်ဖံးတၢ်မၤတကဲထီၣ်လၢၤဘၣ်နီၤ လၢန့ၣ်ဒူၣ်န့ၣ် ကသ့ၣ်ညါထွဲလီၤအီၤ ပှၤတရၢအိၣ်ဒီးတၢ်ကူၣ်တကဲလီၤမ့ၢ်နီၤ အဃိန့ၣ် တၢ်ခဲလၢာ်န့ၣ် မ့ၢ်ဝဲဒၣ်လၢတၢ်ခူသူၣ်အပူၤန့ၣ်လီၤ. ဒီးအတလိၣ်စ့ၢ်ကီးဝဲဒၣ်လၢ Congress ကဘၣ်ဒုး approve ဘၣ် တမ့ၢ်ဝဲဒၣ် ပမၤတၢ်ဒုးဘၣ်န့ၣ်လီၤ. မ့ၢ်ဒၣ်ပလူၤဖီၣ်ဝဲဒၣ်ပှၤအၢပှၤသီန့ၣ်လီၤ. အဝဲန့ၣ် ပကနၣ်လၢ ရှဲရှဲ ရှဲရှဲဖိလီၤ. ဘၣ်မနုၤအဃိလဲၣ်နီၤ တၢ်သံကွၢ်သံဒိးအိၣ်ထီၣ်ဝဲဒၣ်လၢ အဝဲဒၣ်လၢ UN စ့ၢ်ကီး ဘၣ်မနုၤအဃိလဲၣ်လၢ Venezuela တခီပၤနာ်က့န့ၣ် လၢတၢ်မၤအသးဒ်အံၤ ပတတဲလၢကမျၢၢ်ဖိသးခုဘၣ်ခဲန့ၣ် ပတဲဝဲဒၣ်လၢ ကဲအဝဲသ့ၣ်အဖှဲးဒၣ်ဝဲ ပတဲတမးလၢ Maduro အဖှဲးဒၣ်ဝဲဒီးကီၢ်ခိၣ်ခံမ့ၢ်ဂ့ၤ ဒီးအဝဲအပှၤမၤသကိးတၢ်စုဆူၣ်စုထွဲအမနုၤမတၤသ့ၣ်တဖၣ်နာ်က့န့ၣ် တတူၢ်လိာ်ဝဲဒၣ်လၢတၢ်အီၣ်ဟုၣ်ဝဲဒၣ်အကီၢ်ခိၣ်တဂၤအံၤတဘျီဘၣ်. ဒီးတဲဝဲဒၣ်လၢဘျီအဝဲအံၤလၢတၢ်လဲၤဖီၣ်ဝဲဒၣ်တၢ်ဒီမါဝၤခံဂၤန့ၣ် ဒီးခီပညီ ပၣ်ဃုာ်စ့ၢ်ကီးဝဲဒၣ်ဒီးတၢ်စုဆူၣ်ခီၣ်တကးမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်ဒ်န့ၣ်အဖီခိၣ်ဒီးအမဲရကၤဂ့ၢ်လိာ်ဝဲဒၣ်လၢတမ့ၢ်ဘၣ် ပတမၤဆူးမၤဆါ ပတသူဝဲဒၣ်တၢ်စုဆူၣ်ခီၣ်တကးလၢတၢ်ဒီမါဝၤခံဂၤအဖီခိၣ်နီတဘျီလၢတၢ်လဲၤဖီၣ်အဝဲအံၤတဘျီဘၣ်. ဒီးအဃိန့ၣ်ဒီး အဝဲဒၣ် UN သံကွၢ်ဒီးအဝဲ explain စ့ၢ်ကီးဒီး UN တမ့ၢ်ဘၣ်မ့ၢ်နီၤ ဂ့ၢ်လိာ်ဝဲဒၣ်န့ၣ်လီၤ. ဒီးအဝဲအံၤရှဲလီၤမ့ၢ်နီၤ လၢ Marco Rubio explain ဝဲဒၣ်လၢ တၢ်ဂ့ၢ်ဒ်အံၤ ကဲလၢအဝဲတဘျီတဂီၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢဖဲပတဲဝဲဒၣ် တတဝီမံးနံး 30 လၢအဝဲလဲၤထီၣ်ဝဲဒၣ်ရူန့ၣ်နီၤ ဂ့ၢ်လိာ်ဝဲဒၣ်ကိးမံၤဒဲး ကဲပကဒုးသ့ၣ်နီၣ်လိာ်သးတစဲးဖိနီၣ်ဂံၢ်တၢ အဝဲ Marco Rubio န့ၣ် ဘၣ်ဝဲဒၣ်တၢ်ကမၣ်လၢတၢ်မူၤတၢ်ဘှီးအတၢ်ဂ့ၢ်နီၤ တၢ်မူၤတၢ်ဘှီးန့ၣ် တၢ်ခွဲးဝဲဒၣ်ခံခါ တၢ်ခွဲးဝဲဒၣ်ခံခါန့ၣ် တၢတခါန့ၣ် အဝဲမ့ၢ်ဝဲဒၣ်ကီၢ်ခိၣ်တဂၤပှၤအၢတဂၤ လၢ အိၣ်ဒီးတၢ်ဆိကမိၣ် တၢ်လၢ case န့ၣ် တၢ်လၢ case န့ၣ် အဝဲပှၤ ပမ့ၢ်တဲလၢကဲတၢ်မူၤတၢ်ဘှီးအတၢ်ဂ့ၢ်န့ၣ် တၢ်လဲၤခွဲးဒံးမ့ၢ် နအိၣ်တၢ်ဆိကမိၣ်လၢနကတ့ထီၣ်ဧါ နကဘှီထီၣ် နကဆါ နကမၤဂီၤဧါနီၤ အန့ၣ်တခါတမျိုး ကဲနပၣ်ဃုာ်ဂီၢ်ဃုာ်ဝဲဒၣ်လၢနဆါလံ နမၤလံဟါန့ၣ် အဝဲအိၣ်ဒီးလီၤဆီဆီတမျိုးဂၤဒီး case န့ၣ် တၢ်ခွဲးဝဲဒၣ် ဒ်သိးတၢ်လၢတၢ်ပဟ့ၣ်တၢ်အဒိ ဒ်သိးလၢလူၤသးမူၣ်မ့ၢ်နီၤ တၢ်မၤသံမၤဝီ murder န့ၣ် နမၤလံန့ၣ်တမျိုး ကဲနတမၤဒံးဘၣ် အိၣ်ဒီးနတၢ်ဆိကမိၣ် နတၢ်ရဲၣ်တၢ်ကျဲၤလၢ ယကူၣ်ထီၣ်ဖးလီၤတၢ်လၢယကမၤပှၤဝဲန့ၣ် နၣ်ရံၣ်ဝဲန့ၣ် ယငါပှၤဝဲန့ၣ် တၢ်သ့ၣ်တဖၣ်န့ၣ်န့ၣ် ဒ်သိးလၢနဆဲးဆီ နကူၣ်ထီၣ်ဖီခိၣ်န့ၣ်န့ၣ် တၢ်ကမၣ်ဒိန့ၣ်လၢနမၤဘၣ်လံဒံး ကဲန့ၣ်မျိုးန့ၣ်မ့ၢ်နီၤ ဒ်န့ၣ်အသိးလီၤ အဝဲတၢ်မူၤတၢ်ဘှီး case နာ်က့ တၢ်ခွဲးနီၣ်ခံကလုာ် အဝဲမ့ၢ်ဒၣ်ကီၢ်ခိၣ်တဂၤ မ့ၢ်ဒၣ်ပှၤအၢတဂၤ လၢအဝဲကူၣ်ထီၣ်ဖးလီၤဝဲဒၣ်လၢ ထဲလီၤလၢကမၤကၤဝဲဒၣ်တၢ်မူၤတၢ်ဘှီးန့ၣ်လီၤ. ဒီးကရၢကရိထီၣ်သးဒီး တၢ်ကရၢကရိလၢ gang လၢမၤကၤတၢ်မူၤတၢ်ဘှီးသ့ၣ်တဖၣ်န့ၣ် တဘျုးဖု ဒီးအဝဲတခါန့ၣ် ဒ်သိးပတဲန့ၣ် ပကိးဝဲဒၣ်လၢ cocaine terrorist မ့ၢ်နီၤ cocaine terrorist န့ၣ် အဝဲဒီးအီၤအမါန့ၣ် မ့ၢ်ဘၣ်လၢ cocaine ဒီး ကဲတၢ်မူၤတၢ်ဘှီးကလုာ်က့နီၤ ဒ်သိးလၢ ပံၤဝါ မ့ၢ်လၢသ့ၣ်ညါတခါန့ၣ်မ့ၢ်နီၤ ဒီးမ့ၢ်စ့ၢ်ကီးဒၣ်ကီၢ်ခိၣ်တဂၤလၢ အထုးထီၣ်ဆါဝဲဒၣ် မ့ၢ်ဝဲဒၣ်ကီၢ်ခိၣ်လၢအၢသီဒိၣ်မးအကီၢ်ပူၤန့ၣ် အီၤဒီးအပှၤမၤသကိးတၢ်သ့ၣ်တဖၣ်န့ၣ် စံးဒၣ်အိၣ်ထဲပှၤလၢအအိၣ်ဒီးခိၣ်ဒိၣ်နၢ်ထီလီၢ်လၤသ့ၣ်တဖၣ်န့ၣ်ဒီး တစိတ်ဝင်စားထံဖိကီၢ်ဖိကမျၢၢ်စံးဘှီမုၢ်စံးဘှီယံၤဘၣ် ဒီးအဝဲပကတဲန့ၣ်မးလၢခီဖျိလၢအိၣ်တၢ်စိတၢ်ကမီၤသူဝဲဒၣ် dictator တၢ်စိတၢ်ကမီၤအဃိန့ၣ်ဒီး ဒီသဒၢဝဲဒၣ်ပှၤမၤကၤတၢ်မူၤတၢ်ဘှီးသ့ၣ်တဖၣ်န့ၣ်ဒီးအီၤ ဒ်သိးလၢကဆါဘၣ်ဝဲဒၣ် cocaine အဃိန့ၣ် အဝဲကဲထီၣ်ဝဲဒၣ် cocaine terrorist နီၤ အဝဲဒၣ်ကဲဝဲဒၣ်ကီၢ်ခိၣ်ဒီးပှၤအၢတဂၤလၢ ကီၢ်ခိၣ်လၢအၢတဂၤဒီးပှၤမၤသးအဃိန့ၣ် တမ့ၢ်ဒၣ် အဝဲဒၣ် Donald Trump နီၤ အကဲဝဲဒၣ်အမဲရကၤတဲဝဲဒၣ်လၢအတဝံၤထဲ Maduro တဂၤဒံးဘၣ်နီၤ အအိၣ်န့ၣ်ဘျုးဂၤဒံး လၢအပၣ်ဃုာ်ဂီၢ်ဃုာ်လၢအအိၣ်ဝဲဒၣ်လၢအမဲရကၤ target လၢကဘၣ်မၤဝံၤမၤရှဲဝဲဒၣ်န့ၣ်လီၤ. ပှၤသ့ၣ်တဖၣ်န့ၣ် မ့ၢ်တရှဲဒံးဘၣ်န့ၣ် ခီပညီအဝဲအ regime န့ၣ် stay နီၤ အဝဲသ့ၣ် အတၢ်ပၢတၢ်ပြးသနူန့ၣ် ကအိၣ်ဒံးတၢ်တၢ်လီၤ. အဃိတခါန့ၣ် ပမ့ၢ်တဲန့ၣ်လဲၤဖးထီ ဒီးပကတဲဟဲက့ၤစဲးဖိ အဃိသတးန့ၣ်ဒီး အဝဲအန့ၣ်အတၢ်ဂ့ၢ်န့ၣ်မၤသးကဲန့ၣ် ဒီးဘၣ်ဆၣ်သနာ်က့လၢ အ Maduro န့ၣ်ဂ့ၢ်လိာ်ဝဲဒၣ် လၢအကျိၤအကျဲဒၣ်ဝဲဒၣ် အကဒီသဒၢလီၤသးဒီးဂ့ၢ်လိာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အအိၣ်စ့ၢ်ကီးဝဲဒၣ်ဒီးအ lawyer လၢအဂ့ၤအဂ့ၤမး အဲၣ်ဒိးတဲဝဲန့ၣ် ဒီးဒ်သိးပတဲန့ၣ် lawyer ဂ့ၤတဂ့ၤန့ၣ် တၢ်ကမၣ်ဒ်အံၤဖီခိၣ်ဒ်န့ၣ် ကဲ Pam Bondi နီၤ Pam Bondi လၢအကဲဝဲဒၣ် ကီၢ်ခိၣ် Donald Trump အ personal အ lawyer အပှၤတဂၤန့ၣ်န့ၣ် တဲဝဲဒၣ်လၢဒ်လဲၣ်ဂ့ၤဂ့ၤန့ၣ်နီၤ Marco Rubio ဒီးအမါတၢ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မူၤတၢ်ရၢ်သ့ၣ်တဖၣ်အံၤန့ၣ် တၢ်ကဘၣ်စံၣ်ညီၣ်အီၤဒီးအဝဲန့ၣ်ကဘၣ်တူၢ်ဝဲဒၣ်တၢ်ကမၣ်ဖဲလၢကီၢ်အမဲရကၤအပူၤန့ၣ်လီၤ. တၢ်တဆှၢက့ၤအီၤဘၣ်, တၢ်တပျဲက့ၤအီၤဘၣ်, အတဘၣ်လဲၤတူၢ်တၢ်ကမၣ်လၢနီတပူၤဘၣ်, တမ့ၢ် ICC ICJ ဘၣ်နီၤ, ကဘၣ်ကွၢ်ဆၢၣ်မဲာ်ဝဲဒၣ်လၢ ကီၢ်အမဲရကၤအတၢ်စံၣ်ညီၣ်အပူၤလၢကီၢ်မိၢ်ပှၢ်ပူၤ, မ့ၢ်ဘၣ်တူၢ်တၢ်ကမၣ်ဒီးတူၢ်ဖဲလီၤ, မ့ၢ်ဘၣ်လီၤထီၣ်လီၤဖဲလီၤ, မ့ၢ်ဘၣ်သံတသံဝဲဒၣ်ဖဲ အမဲရကၤထီၣ်ပူၤဖဲန့ၣ်တတီၤမးနီၤ, လၢအဝဲအတၢ်မူၤတၢ်ရၢ်မ့ၢ်ဝံၤကဒီးဝဲဒၣ်န့ၣ်လီၤ. စံးဒၣ်န့ၣ်လီၤဂာ်လၢအတထူၣ်ဖျဲးဘၣ်, စံးဒၣ်န့ၣ်လၢအတထူၣ်ဖျဲးညီညီဘၣ်, သနာ်က့လၢန့ၣ်တခီပၤဒီးကဂုာ်ကျဲးစၢးဝဲဒၣ်ဒီး ကမၤကဲလဲၣ်တသ့ၣ်ညါဘၣ်မးနီၤ, ဒ်သိးလၢ ကီၢ်ခိၣ် Maduro န့ၣ် အကစၢ်နာ်က့န့ၣ် တဲဝဲဒၣ်လၢ လဲၤထဲးအိၣ်လၢစုဒ့လိၤလံ, လဲၤထဲးအိၣ်လၢခီၣ်ဒ့လိၤနာ်က့န့ၣ် အဝဲတဲဝဲဒၣ်လၢသးမံဒံးဝဲဒၣ် Venezuela အကီၢ်ခိၣ်ဒ်န့ၣ်လီၤ. ကဲ သၢထံၣ်တထံၣ် မ့ၢ်ကပတဲတၢ်မူၤတၢ်ဘှီးတထံၣ်လၢဆိကမိၣ်ဃုာ်ပာ်ဃုာ်ဒီး cocaine အဝဲဒၣ် cocaine terrorist တခါ, ဒီးကဲစုကဝဲၤဒ်သိးယတဲတ့ၢ်မဟါလံနီၤ, အဝဲမ့ၢ်ဝဲဒၣ်ကီၢ်ခိၣ်တဂၤလၢအိၣ်ဒီးတၢ်ဆိကမိၣ်လၢပာ်ဖှိၣ်ဝဲဒၣ်တၢ်စုတၢ်ကဝဲၤလၢအအၢသီမနုၤမတၤ, ဒီးပာ်ဖှိၣ်ပာ်ဖှိၣ်ဒ်သိးလၢကမၤဟးဂီၤဝဲဒၣ် ကီၢ်အမဲရကၤနီၤ မနုၤမတၤ, ဒီးမနုၤမတၤသ့ၣ်တဖၣ်မးနီၤ တခါ, ဒီးလၢအကတၢၢ်တခါန့ၣ် ဒ်သိးပတဲန့ၣ် ဘၣ်ဃးဝဲဒၣ်လၢမဲ မဲနာ်က့န့ၣ် ယတဲတဘျီဘျီလံနီၤ, ကဲလၢပက့ၤကဒါက့ၤဒၣ်လၢအဝဲဒၣ် Hugo Chavez ပၢဒၣ်အစိၤတချုးဝံၤဘၣ်န့ၣ် အဝဲဘၣ် cancer ဒီးအသံမ့ၢ်ဧါ သံလၢ cancer, ဒီးဖဲဖဲန့ၣ် ဆၢကတီၢ်န့ၣ် Marco Rubio န့ၣ် sorry Marco Rubio ဝဲလဲၣ် အဝဲဒၣ် Maduro န့ၣ် Nicolas Maduro န့ၣ် ကဲဒၣ်ကီၢ်ခိၣ်ခံဆၢကတီၢ်ဖဲန့ၣ်ဒီး အဝဲန့ၣ် ဘၣ်တၢ်ပာ်ထီၣ်လၢကီၢ်ခိၣ်ဖဲန့ၣ် ဝံၤလီၢ်ခံ အဝဲမၤတၢ်ဃုထၢဒီးကဲထီၣ်ဘၣ်ကီၢ်ခိၣ်, ကီၢ်ခိၣ်, ဒီးဖဲန့ၣ်အဆၢကတီၢ်န့ၣ် အဝဲခဲခဲအံၤန့ၣ် ကီၢ်ခိၣ်ခံန့ၣ် ကိးဝဲဒၣ်အမံၤလၢ ယတဲတၢ်ချ့ကဒီးလံ, ကိးဝဲဒၣ်အမံၤလၢ Desiderio Discus ဒီး ယကဒုးနဲၣ်သုအဂီၤတစဲးဖိ အအံၤနီၤ, အဝဲန့ၣ် အိၣ်ဝဲဒၣ် 56 နံၣ်, အဝဲန့ၣ် ပကတဲတ့ၢ်မးလၢကီၢ်ခိၣ် အဝဲဒၣ် Hugo Chavez အစိၤတချုး Maduro အစိၤဒၣ်လဲာ်န့ၣ် အဝဲမ့ၢ်ဝဲဒၣ် ကီၢ်ခိၣ် Hugo အပျဲၢ်ခိၣ်ဆၢလီၤ အပှၤလီၤ, တဖှဲးဃီလီၤ. ဒီးအဝဲန့ၣ်မ့ၢ်ဝဲဒၣ် ပကတဲလၢချ့လီၤမးနီၤ ပတတဲထီထီဘၣ် ဘၣ်မနုၤလၢအဝဲန့ၣ် အအိၣ်စ့ၢ်ကီးဝဲဒၣ်ဒီးအဂ့ၢ်အကျိၤလၢ အမ့ၢ်ဝဲဒၣ်ပိာ်မုၣ်တဂၤလၢအဖျဲးဒိၣ်မး ဒီးဒိၣ်ထီၣ်ဘၣ်ဝဲဒၣ်လၢထံရူၢ်ကီၢ်သဲးတၢ်ဖံးတၢ်မၤပူၤ လဲၤခီဖျိဝဲဒၣ်တၢ်ဖံးတၢ်မၤ position တဘျုးခါညါ, ဒီးအဝဲနၢ်ပၢၢ်ဝဲဒၣ်ဘၣ်ဃးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤ, ဒီးအဝဲန့ၣ် ခီပညီတခီမ့ၢ်လၢတခီမ့ၢ်န့ၣ် အဝဲကဲဝဲဒၣ်ပှၤပိာ်မုၣ်တဂၤလၢ အဖျဲး အိၣ်ဒီးတၢ်ကူၣ်ဘၣ်ကူၣ်သ့ ဒိၣ်ထီၣ်ဝဲဒၣ်လၢထံရူၢ်ကီၢ်သဲးတၢ်မၤ တၢ်ဖံးတၢ်မၤပူၤလၢစးထီၣ်လၢ 2000 လံၤလံၤဒီး ပတဲတစှၤန့ၢ်ဝဲဒၣ်နံၣ် 20 ဘၣ်, ဒီးအဝဲထီဘိန့ၣ် ဒီသဒၢဝဲဒၣ်အကီၢ်ခိၣ် အတၢ်ဖံးတၢ်မၤဒီး အဝဲအါန့ၢ်အန့ၣ်န့ၣ် မ့ၢ်စ့ၢ်ကီးဝဲဒၣ်ပိာ်မုၣ်တဂၤလၢ အမူဒါဒိၣ်မးလၢကဘၣ်ကွၢ်ထွဲဝဲဒၣ် ဘၣ်ဃးဒီး Venezuela ပကိးလၢ petroleum နီၤ, ဘၣ်ဃးလၢအမဲရကၤသိတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် အဝဲဘၣ်ကွၢ်ထွဲဝဲဒၣ်စ့ၢ်ကီးန့ၣ်လီၤ. အဝဲလၢခဲခဲအံၤန့ၣ်န့ၣ် အကဲဝဲဒၣ် vice president လၢ Maduro တၢ်ဖီၣ်ဝံၤလီၢ်ခံန့ၣ်လီၤ. ဒီးပကတဲလိာ်သးတစဲးဖိ တၢ်ဖီၣ်ဝဲဒၣ် Maduro ဝံၤလီၢ်ခံ တၢ်ပတဲန့ၣ် အမဲရကၤန့ၣ် အဲၣ်ဒိးရူဝဲဒၣ် Venezuela ရူန့ၢ်တန့ၢ်န့ၣ်, ဒီးဖဲလၢကဲဖီၣ်ဝံၤလီၢ်ခံနီၤ ခဲခဲန့ၣ် ဒ်သိးလၢ Venezuela ကီၢ်န့ၣ်ဒုဒီး တၢ်တဂၢၢ်တၢ်တကျၢၤဒံးဘၣ်နီၤ တၢ်လီၤတံၢ်လီၤဆဲးဒံးဘၣ်. အဝဲအံၤလၢ ပတဲဘၣ်လိာ်သးစဲးဖိ ခဲခဲအံၤ vice president န့ၣ် မ့ၢ်ဝဲဒၣ် တၢ်ပိာ်မုၣ်တဂၤအံၤနီၤ Desiderio Discamps နီၤ Discamps န့ၣ်လီၤ. ဒီးအဝဲမ့ၢ်ဝဲဒၣ်ပိာ်မုၣ်တဂၤလၢဖျဲးဒိၣ်မးန့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. ကဲခဲခဲန့ၣ် အမဲရကၤတဲအီၤကဲလဲၣ် ဒီးအဝဲက့ၤတဲဒၣ်ကဲလဲၣ်န့ၣ် ပကတဲလိာ်သးတစဲးဖိနီၤ. တၢ်ဖီၣ်ဝဲဒၣ် Marco Rubio, Marco Rubio လဲၣ် sorry ပှၤတၢ်ပှၤမံၤခံဖျၢၣ်ယကိး တၢ်ကိၢ်မးကမၣ်မးမးနီၤ. တၢ်ဖီၣ်ဝဲဒၣ် Maduro ဝံၤအလီၢ်ခံန့ၣ် ခီပညီတၢ်သံကွၢ်အိၣ်ဝဲလၢ ပကတဲလဲၣ် ဘၣ်မနုၤဃိလဲၣ် တၢ် Donald Trump ဒၣ်သးကရူဝဲဒၣ် Venezuela မ့ၢ်ဧါ. ဒီးဖဲဖဲန့ၣ်န့ၣ် ပှၤသံကွၢ် ပှၤမၤတၢ်ကစီၣ်သန့မနုၤမတၤသံကွၢ်ဝဲဒၣ်အီၤဘၣ်ဃးလၢကဲနကမၤကဲလဲၣ် နကလဲၤရူကဲလဲၣ် Venezuela န့ၣ်. ဒီးဖဲဖဲန့ၣ် အဝဲ Donald Trump တဲဝဲဒၣ်လၢ Marco Rubio လၢအမ့ၢ်ဝဲဒၣ်အမဲရကၤ foreign minister န့ၣ် တဲဝဲဒၣ်ကတိၤတၢ်ဒီး vice president မုၣ်တဂၤအံၤဝံၤလံ. ဒီးတၢ်ခဲလၢာ်န့ၣ် ဘၣ်လီၢ်ဘၣ်စးန့ၣ်လီၤ. ဒီးတၢ်လၢအလီၤဆီတခါန့ၣ် ပှၤအါဂၤဆိကမိၣ်ဝဲဒၣ်လၢ regime ဘၣ်မနုၤလဲၣ် အဝဲမ့ၢ်တဲသကိးတၢ်ဒီးတၢ်ပိာ်မုၣ်တဂၤအံၤန့ၣ် အဝဲမ့ၢ်ဝဲဒၣ် Maduro အပှၤလီၤဒီး အတမ့ၢ်ဝဲဒၣ် opposition party လၢ တၢ်ပိာ်မုၣ်ဖဲအန့ၢ်ဝဲဒၣ် Nobel Peace Prize လၢအဂဲၤလိာ်ဝဲဒၣ်လၢတၢ်ခွဲးတၢ်ယာ်တၢ်သဘျ့လၢ democracy တဂၤန့ၣ် အခီၣ်ထံးခါပှၤအါဂၤဆိကမိၣ်ဝဲဒၣ်လၢ ကဘၣ်မ့ၢ်ဒၣ်ပှၤလၢအသီတဖု တဘၣ်မ့ၢ်ဒၣ်ပှၤတဖုလီၢ်လီၢ်ဘၣ်. ဒီးနမ့ၢ်မၤပှၤတဖုလီၢ်လီၢ်အံၤဒီး အဝဲတၢ်တခါလီၢ်လီၤဒီးမ့ၢ်ဧါ. ဘၣ်ဆၣ်သနာ်က့န့ၣ်ဒီး Trump တဲဝဲဒၣ်လၢ အဝဲဒၣ်သးပှၢ်ကတိၤတၢ်ဒီး vice president အဝံၤလံဒီး vice president န့ၣ် အၢၣ်လီၤတူၢ်လိာ်ဝဲဒၣ်လၢကမၤဝဲဒၣ်ဒ်သိးလၢအမဲရကၤတဲအီၤခဲလၢာ်န့ၣ်လီၤ. ကဲအမ့ၢ်ဃုထၢဝဲဒၣ်ပှၤတဖုလီၢ်လီၢ် regime တဖုလီၢ်လီၢ်အံၤန့ၣ် မ့ၢ်မၤဝဲဒၣ်ဒ်သိးလၢအမဲရကၤတၢ်လိၣ်ဘၣ်ဒီး အမဲရကၤကသူအီၤဝဲသ့ၣ်လီၤ. ဒီး Donald Trump တဲစ့ၢ်ကီးဝဲဒၣ်လၢ မ့ၢ်တကနၣ်ဝဲဒၣ်အမဲရကၤတၢ်ကလုၢ်ဘၣ် ဒီးမ့ၢ်တမၤသးအမဲရကၤတဲဘၣ်န့ၣ် တဲဝဲဒၣ်လၢ ခီပညီ the second attack မ့ၢ်စံးဒ်န့ၣ် တၢ်ကဝီၤနုာ်လီၤအသီတဘျီ ဒ်သိးလၢမဟါက operation ပူၤကွံာ်ခံသီန့ၣ် သ့န့ၣ်လီၤ. ဒီးအဝဲတဲဝဲဒၣ်ဝံၤအဃိန့ၣ်ဒီး တဲဝဲဒၣ်လၢ ခီပညီ အမဲရကၤ foreign minister န့ၣ် ကတိၤတၢ်ဒီး Venezuela vice president ဝံၤလံ တၢ်ခဲလၢာ်ဘၣ်လီၢ်ဘၣ်စးဝဲကစီဒီဒီး တဲဝဲဒၣ်လၢ အဝဲဒၣ် vice president န့ၣ် အၢၣ်လီၤဝဲဒၣ်အမဲရကၤခဲလၢာ်လၢ ကမၤဒ်သိးအမဲရကၤမၢလီၤအီၤန့ၣ်လီၤ. ကဲဝံၤအလီၢ်ခံ vice president တဲတၢ်မနုၤလဲၣ်, တဲကဒီးဝဲဒၣ်ဒ်သုကထံၣ်လီၤ. သုမ့ၢ်လဲၤကွၢ်ဝဲဒၣ်လၢတၢ်ကစီၣ်ပူၤလၢအဝဲဟဲလီၤဝဲဒၣ်ကိးလီၤဝဲဒၣ်စီၣ်သုကထံၣ်လီၤမ့ၢ်နီၤ, အဝဲတတဲကဒီးဝဲဒ်သိးဒီး Donald Trump တဲဝဲဒၣ်အသိးဘၣ်နီၤ, တဲဒီးဝဲတကျါဒၣ်ဒီး တဲဝဲကလဲၣ်နီၤ, အမဲရကၤ sorry Venezuela န့ၣ် တၢ်ကဘၣ်ရူအီၤလၢ Venezuela ကီၢ်ခိၣ်န့ၣ်လီၤ. ဒီးမ့ၢ်ဝဲဒၣ်လၢ အခီပညီ Venezuela အပဒိၣ်န့ၣ်လီၤဒီး တဘၣ်မ့ၢ်ဝဲဒၣ် Trump ဘၣ်. ဒီးကတိၤ ပအၢပသီ ပတဲလဲၣ် ခီပညီ ပအၢပသီနီၤ ကပအၢပသီဝဲဒၣ်လၢ အမဲရကၤ kidnap ဝဲဒၣ် အီၣ်ဟုၣ်ဝဲဒၣ် စံၣ်ကၠီးဝဲဒၣ်အကီၢ်ခိၣ် Maduro န့ၣ်လီၤ. ပမ့ၢ်တဲလၢ ပမ့ၢ်ကနၣ်လၢအဝဲဒၣ် vice president တၢ်ကတိၤန့ၣ် အတမ့ၢ်မ့ၢ်ဒ်သိးလၢ အဝဲဒၣ် Trump တဲဝဲဒၣ်အသိးလၢ ကမၤဒ်သိးလၢတဲလၢ အမ့ၢ်မၤဖဲန့ၣ် အဝဲတဲတၢ်ကတိၤဒ်ကဘူၣ်ဧါ တဘူၣ်ဘၣ်. စံးတၢ်န့ၣ်ဒီး တပျဲစ့ၢ်ကီးဝဲဒၣ်အမဲရကၤကျဲဘၣ်န့ၣ်လီၤ. အဃိန့ၣ် တဝံၤညီညီဒံးဘၣ် သမူသကိးသ့ၣ် ပဘၣ်ကနၣ်ဒံးနီၤ, မ့ၢ်လၢထံရူၢ်ကီၢ်သဲးတခီမ့ၢ်တဲလိာ်သးကန့ၢ်ကလဲၣ် လၢတဒူၣ်န့ၣ်ဖျါသးလၢတမၤဘၣ်ဒီး အဝဲဒၣ်ကဒုးဝဲဒၣ် case တခါအံၤလၢအကီၢ်ခိၣ်အဂီၢ်ဒီး တဲဝဲဒၣ်လၢ Maduro န့ၣ် မ့ၢ်ဒံးဝဲဒၣ် Venezuela အကီၢ်ခိၣ်န့ၣ်လီၤ. တမ့ၢ် Trump ဘၣ်. ဒီးအဝဲဒၣ် ခီပညီန့ၣ် ဖျါသးလၢ negative လီၤမ့ၢ်နီၤ, တမ့ၢ်ဒ်သိးလၢ Donald Trump တဲဝဲဒၣ်အသိးလၢ ကမ့ၢ်သးတဲတဲလိာ်သးဝံၤလံ မၤလဲၤမၤက့ၤလၢဟဲတဲဒီးသီၣ်ဒီးတမျိုးဒီး အဝဲအံၤခီဒီးပဘၣ်ကနၣ်ထွဲဒီးခံတထံၣ်ကဒီးန့ၣ်လီၤ. မ့ၢ်ကမၤဒီးသးကလဲၣ်မ့ၢ်နီၤ, ဖျါသးလၢတဂၤဒီးတဂၤ တဟ့ၣ်ဝဲဒၣ်အဆူညီညီစ့ၢ်ကီးဘၣ်န့ၣ်လီၤ. တခါနီၤ, ဒီးဘၣ်မနုၤဃိလဲၣ်တၢ် လၢတၢ်ကစီၣ်အါမံၤအါခါဒီး တၢ်ထိၣ်ထံတယာ်ထံဝဲဒၣ်တၢ်တဝီညါန့ၣ် လီၤဂာ်ဒ်သိးလၢ ဖျါသးဒ်သိးလၢအမဲရကၤန့ၣ် အဲၣ်ဒိးမၤနၢၤဝဲဒၣ်ထံကီၢ်လၢအဆံးသ့ၣ်တဖၣ်ဒီး လီၢ်ကီဝဲဒၣ်သိမ့ၢ်နီၤ ပှၤထံပှၤကီၢ်သိ, ဘၣ်ဆၣ်သနာ်က့လၢအဝဲသ့ၣ်တဲဝဲဒၣ်န့ၣ် Marco Rubio တဲဝဲဒၣ်လၢပလဲၤဖီၣ်ဝဲဒၣ် criminal လၢ ပကိးဝဲဒၣ်ကီၢ်ခိၣ်တဂၤလၢအကဲဝဲဒၣ် illegitimate အကဲဝဲဒၣ် illegitimate န့ၣ် မ့ၢ်ဝဲဒၣ်ကီၢ်ခိၣ်တဂၤလၢ တၢ်တပာ်ပနီၣ်အီၤဘၣ်. ဘၣ်မနုၤဃိလဲၣ် မဲတဘျီဘျီန့ၣ် အနၢၤန့ၣ် တမ့ၢ်ဝဲဒၣ်မဲလၢအနၢၤလၢ ခီပညီအဝဲအဘၣ်လီၢ်ဘၣ်စးဘၣ်, မ့ၢ်ဒၣ်တၢ်အီၣ်ဟုၣ်မဲဒ်သိးပတဲထီဘိအသိးန့ၣ်မ့ၢ်နီၤ. အနီၢ်ကီၢ်န့ၣ်လၢ opposition party န့ၣ် တဲဝဲဒၣ်လၢတမ့ၢ်လၢအဝဲသ့ၣ်မ့ၢ်နၢၤဘၣ်နီၤ အီၣ်ဟုၣ်မဲလီၤ. အဃိန့ၣ်လၢတၢ်ဂ့ၢ်ကဲန့ၣ်အဃိန့ၣ် ပတုၤလၢအပူၤကွံာ် Europe မ့ၢ်ဂ့ၤဒီး အမဲရကၤမ့ၢ်ဂ့ၤန့ၣ် Marco, sorry, Maduro န့ၣ် အဝဲမ့ၢ်နၢၤနာ်က့ မဲတထၢခံထၢနာ်က့န့ၣ် ဟီၣ်ခိၣ်ချၢဒီတဖျၢၣ်ဒ်သိးလၢ super power ထံကီၢ်လၢ Europe မ့ၢ်ဂ့ၤဒီး အမဲရကၤတပာ်ပနီၣ်လၢမ့ၢ်ဝဲဒၣ် ခီပညီ legit ဘၣ်နီၤ ကီၢ်ခိၣ်လၢအဖိသဲစးဘၣ်. အဃိသတးန့ၣ် အဝဲမ့ၢ်ဝဲဒၣ် criminal လီၤ ပှၤအၢလီၤ. တခါအံၤအဖီခိၣ်န့ၣ်ဒီး တၢ်ဂ့ၢ်တခါအံၤလီၤ လၢအမဲရကၤန့ၣ် လဲၤဖီၣ်အီၤန့ၣ်လီၤ. တမ့ၢ်လၢလဲၤမၤတၢ်ဒုး Venezuela ဘၣ်နီၤ. အဝဲန့ၣ်လၢအမဲရကၤရှဲပၠးတဲပၠးဝဲဒၣ်ဒ်န့ၣ်တခီပၤန့ၣ်လီၤ. ဒီးကဘၣ်ရှဲပၠးလီၤ ဘၣ်မနုၤလဲၣ်တၢ် ဘၣ်မနုၤဃိလဲၣ် မ့ၢ်တရှဲပၠးဘၣ်ဒီး ရှဲပၠးလံဒီး တူၢ်လိာ်သ့တသ့ဒီး ကအိၣ်လၢလီၢ်ခံ တပတီၢ်မ့ၢ်နီၤ. အဝဲအံၤလၢ တၢ်ကမၣ်မ့ၢ်နီၤ လၢ Maduro အတၢ်ကမၣ်ဒီးအတဝံၤဒံးဘၣ် ဒီးဒ်သိးပတဲတၢ်တသ့ၣ်ညါလီၤတံၢ်လီၤဆဲး ပတသ့ၣ်ညါဘၣ်အီၤလီၤတံၢ်လီၤဆဲးဒံးဘၣ် လၢမ့ၢ်ကဘၣ်အိၣ်ပှဲၤထီၣ်ပှဲၤပှဲၤနံၣ်ပှဲၤလါဒီးတုၤဖဲလဲၣ်ဖဲလဲၣ်ဒီး ပဘၣ်အိၣ်ခိးကနၣ်ဒီးလၢလီၢ်ခံတပတီၢ်န့ၣ်လီၤ. ကဲ ပကတဲဝဲဒၣ်ဖဲစဲးဖိ တခါအံၤ ကဲ အဝဲ တၢ်ကစီၣ်တဲဝဲဒၣ်ကဲကဲ ဘၣ်ဃးလၢ regime change န့ၣ် ဒီးတမ့ၢ်တၢ်အသီလၢခဲပထံၣ်ဘၣ်ဝဲဒၣ်လၢအမဲရကၤဒီး Venezuela ဘၣ်နီၤ. ဒီးအမဲရကၤဟီဒုဒီးအိၣ်ဒီးမူဒါလၢ ကဘၣ်ဟးဖီၣ်ပှၤအၢပှၤသီ ကဘၣ်ဟးမၤရှဲပှၤအၢပှၤသီသ့ၣ်တဖၣ်လၢထံကီၢ်ခိၣ်နၢ်လၢတဂ့ၤသ့ၣ်တဖၣ် ဒီးဖဲန့ၣ် ဒ်သိးပတဲန့ၣ် ပှၤနီၢ်ဟဲသံကွၢ်ဒီး မင်းအောင်လှိုင် တဂၤန့ၣ် ဒီးယုၢ်လီၤနီၤ. တၢ် မင်းအောင်လှိုင် တဂၤန့ၣ် တၢ်ဘၣ်ပှၤကညီဘျဲကိးဂၤက့လီၤ. ဒီးအဝဲဒၣ်တၢ်လၢတၢ်မၤ ကဲ scam မၤမၤမး မၤသ့သ့အီၤဒီးမ့ၢ် online မး လဲၤမၤမး ဒ်သိး Maduro ဒီး Maduro န့ၣ် တမ့ၢ်ပှၤဂ့ၤနီတဂၤမ့ၢ်ဧါ, နဖီၣ် Maduro သ့န့ၣ် နဖီၣ် Putin တသ့ဘၣ်လီၤ, နဖီၣ်ဝဲဒၣ်မ့ၢ်အီၤလဲၤတသ့ဘၣ်လီၤ. အဃိသတးန့ၣ် တၢ်လၢပဘၣ်သးပ့ၤနီၣ်ဘၣ်န့ၣ် အမဲရကၤတမၤလၢာ်ဝဲတၢ်ဆၢကတီၢ်ဒီးကျိၣ်စ့နီတမံၤလၢတၢ်ဘၣ်ဘျုးဘၣ်ဖှိၣ်တအိၣ်လၢအဝဲသ့ၣ်အဂီၢ်ဘၣ်န့ၣ်လီၤ. လဲၤဖီၣ်မ့ၢ်အီၤလဲၤမၤမနုၤလီၤ, တန့ၢ်ဘၣ်သိနီတမံၤ, တန့ၢ်ဘၣ်အဝဲဒၣ် အဝဲဒၣ်သိကျိၤတၢ်တကျိၤကအီၣ်ဘၣ်ကျိၤကျဲတအိၣ်နီတမံၤ ကလဲၤမၤဂၤတၢ်ဆၢကတီၢ်တမၤဘၣ်. အဝဲန့ၣ်တၢ်လၢပဘၣ်နၢ်ပၢၢ်မးနီၤ. အမဲရကၤမၤတၢ်န့ၣ် အိၣ်ဒီးတၢ်ပညိၣ်ခဲလၢာ်ခဲဆ့လီၤ တမၤလီၤတၢ်ဆၢကတီၢ်ယီၤမၤလီၤန့ၣ် မၤလၢမ့ၣ်အူတဖျၢၣ် မၤလၢအီၣ်ဘၣ်လီၤ ကတဲယဲန့ၣ်မးနီၤ. ဒီးကဲ regime change န့ၣ် က့ၤကွၢ်ဒၣ်လၢအပူၤကွံာ်နီၤ ပတဲသးတကဲးဖိ Afghanistan လၢအဝဲ Libya ဒီးအဝဲဒၣ် Iraq မ့ၢ်ဂ့ၤန့ၣ် လၢ Libya န့ၣ် လၢညါကီၢ်ခိၣ်လၢပကိးဝဲဒၣ် Gaddafi မးနီၤ, Gaddafi န့ၣ် ကဲကဲအံၤလီၤ အပိၢ်စၢ်လီၤဂာ်အသးကဲလီၤ တမ့ၢ်လၢလီၤဂာ် 100% ဘၣ်, အဝဲဒၣ် အမဲရကၤအဲၣ်ဒိးဆီတလဲဝဲဒၣ်အ regime နီၤ ကီၢ်ခိၣ်လၢပဝဲဒၣ် တဘၣ်ဘၣ်တဂၤန့ၣ် ဒီးပှၤဖီၣ်ကီၢ်ခိၣ်ဝံၤ ဒီးကယဲၢ်မ့ၢ်အပှၤလၢအိၣ်တ့ၢ်သ့ၣ်တဖၣ်န့ၣ် ဘၣ်မၤဟးဂီၤခဲလၢာ်အသုးသံၣ်နီၤ, လီၢ်ခံဒီး အမဲရကၤပာ်ထီၣ်က့ၤဝဲဒၣ်လၢအသီတဖု လၢတၢ်ဘၣ်အသးကဲန့ၣ်မးနီၤ လၢမၤသကိးအီၣ်သကိးသ့ တခါ ဒီးဒ်သိးလၢပတဲ Iraq လၢအကဲဒၣ် Saddam Hussein န့ၣ် အကဲန့ၣ်လီၤ. နကဆီတလဲဝဲဒၣ်ကီၢ်တဘ့ၣ် regime န့ၣ် အလိၣ်ဒိၣ်ကတၢၢ်န့ၣ်ကီၢ်ခိၣ်တဂၤန့ၣ်လီၤ. ဖီၣ်ကီၢ်ခိၣ် မၤသံကီၢ်ခိၣ် ဘျီန့ၣ် မၤဟါမၢ်ကွံာ်အပှၤသ့ၣ်တဖၣ်န့ၣ် ခဲလၢာ်ခဲဆ့ ဝံၤမးဒီးပာ်ထီၣ် မၤတၢ်ဃုထၢလၢအသီထီၣ်ဝဲဒၣ်လၢ အဘၣ်သူၣ်ဘၣ်သးဝဲဒၣ်အမဲရကၤသးတဂၤ ဒီးမၤသကိးအီၣ်သကိးဝဲဒၣ်အမဲရကၤသ့န့ၣ်လီၤ. ဒီးအမဲရကၤလဲၤဆီလီၤဒီးတၢ်ဘံၣ်တၢ်ဘၢတၢ်ဒီသဒၢအပိၢ်စၢ်ကဲန့ၣ်မးနီၤ တခါတခါတခါ ဒီးအဝဲန့ၣ်န့ၣ်လၢ အမဲရကၤမၤညီနုၢ်ဝဲဒၣ် regime change လၢအဝဲကွၢ်လီၤဝဲဒၣ်ထံကီၢ်ဖဲလဲၣ်ဘ့ၣ်လဲၣ် မ့ၢ်ဘၣ်သူၣ်ဘၣ်သးဘၣ်နီၤ တဲဒၣ်နနၢ်တပၢၢ်ဘၣ်နီၤ နတၢ်အီၣ်နဒုးအီၣ်ယၤဘၣ်ဒီး နဟ့ၣ်နီၤဟ့ၣ်ခီယၤဘၣ်ဒီး န regime ဒ်ကဘၣ် change တၢ်လီၤနီၤ. ဒီးအါန့ၢ်န့ၣ် နမ့ၢ်လဲၤပီဒီး Russia နမ့ၢ်လဲၤပီဒီးတရူးန့ၣ် အဝဲန့ၣ် နကအိၣ်ဝဲဒၣ်လၢအမဲရကၤ target န့ၣ် ကွၢ်ကၠူၣ်နၤကိးမုၢ်နံၤဒဲး လီၤဆီဒၣ်လၢကီၢ်ခိၣ် Donald Trump အတၢ်ဟူးတၢ်ဂဲၤခဲကနံၣ်အံၤန့ၣ်မးနီၤ လၢပထံၣ်ဘၣ်ဝဲဒၣ်န့ၣ်လီၤ. တမ့ၢ်တၢ်အစါဘၣ် တမ့ၢ်တၢ်အသီဘၣ်. အဃိန့ၣ်န့ၣ် အဝဲအံၤလၢ ပဘၣ်နၢ်ပၢၢ်စ့ၢ်ကီးဝဲဒၣ်နီၤ တခါ ဒီးအဝဲ ပတဲတဲဝဲဒၣ်ဘၣ်ဃးလၢ regime change ဘျီဒီး အဝဲအံၤလၢအမဲရကၤမၤညီနုၢ်ဝဲဒၣ်ဒီး ခဲခဲအံၤကလဲၤဝဲဒၣ်ဆူတၢ်ဂ့ၢ်ခံခါတခါနီၤ ပိာ်ထွဲထီၣ်အခံလၢ ယကဒုးနဲၣ်သုတၢ်ဂီၤလၢအသီတခါ ယကတဲဝဲဒၣ်ဘၣ်ဃးလၢမဟါကအု British ဒီး အဲကလံးဒီး France လဲၤခးဝဲဒၣ်တၢ် Syria စဲးဖိနီၤ. မ့ၢ်ယတဲတၢ်ချံကဒီးလဲၣ် သ့ၣ်ညါလၢၤဘၣ်ဝဲအံၤ ယဒုးနဲၣ်သုလၢတၢ်ခိၣ်တီဆိ ကဲနီၤ UK ဒီး France န့ၣ် လဲၤ bomb ဝဲဒၣ် underground IS arms bunker in Syria နီၤ. အဝဲန့ၣ်ကထံၣ်ဝဲဒၣ်ဖဲန့ၣ်လီၤ. အပူၤကွံာ်ခံသီ တၢ်ကစီၣ်ပာ်ဖျါဝဲဒၣ်လၢ အမဲရကၤလဲၤ sorry France ဒီး အဲကလံးန့ၣ် လဲၤ bomb ဝဲဒၣ်နီၤ လဲၤတၢၤလီၤဝဲဒၣ်မ့ၣ်ပိၢ် လဲၤခးတၢ်လၢကဘီယူၤ လၢ IS underground အကစၢၢ်ဖီလာ်တတီၤ လၢကီၢ် Syria န့ၣ်လီၤ. ဒီးယကသုးစ့ၢ်ကီး ကဲနီၤ ဖဲအံၤန့ၣ် ကဲဝဲဒၣ် Royal Air Force Typhoon jet နီၤ France ဒီး France အသုးကလံၤ join ဝဲဒၣ် strike လၢ underground မး စံးတၢ်န့ၣ် အလဲၤခးဝဲဒၣ် Syria တဘျီညါအံၤ လၢ Syria တၢ်လီၢ်တတီၤနီၤ Syria တၢ်လီၢ်တတီၤလၢမ့ၢ်အမံၤဒီး ကလဲၤကိးဝဲဒၣ်လၢ ယဃုတဘၣ်လၢၤလဲၣ် အဝဲအလဲၤခးဝဲဒၣ်တၢ်လီၢ်တတီၤမးနီၤ အိၣ်ဝဲဒၣ်လၢဘူးဝဲဒၣ်လၢဝ့ၢ်ခိၣ်ဖဲဖဲန့ၣ်န့ၣ် the north of Palmyra နီၤ the north of Palmyra ဖဲဖဲန့ၣ် လၢအမ့ၢ်ဝဲဒၣ်တၢ်လီၢ်တတီၤလၢ အကဲဝဲဒၣ် exile န့ၣ် တၢ်လီၢ်လၢအအိၣ်ပာ်လၢခံလၢပျၢၤသ့ၣ်တဖၣ်န့ၣ်မးနီၤ တၢ်လီၢ်လၢမံၤဒိၣ်သၣ်ဒိၣ်ဒ်သိးလၢအကဲဝဲဒၣ်တၢ်လၢခံလၢပျၢၤအိၣ်ပာ်အလီၢ်ကဲန့ၣ် ဒီးမၤသးကဲအံၤနီၤ ဘၣ်မနုၤဃိလၢအပှၤခံဂၤအံၤ ကီၢ်ခံဘ့ၣ်န့ၣ် ဘၣ်လဲၤ strike ဝဲဒၣ်ကဘီယူၤ တၢၤလီၤဝဲဒၣ်မ့ၣ်ပိၢ်တဘျီညါဒီး တဲဝဲဒၣ်မၤဟးဂီၤလၢကၠီလီၤ တဲဝဲဒၣ် ဒီးအဝဲသ့ၣ်နာ်ဝဲဒၣ်လၢမၤဟးဂီၤလၢကၠီန့ၣ်လီၤ. ဒီးကၠီတကၠီသ့ၣ်ညါနာ်က့တဲဝဲကဲန့ၣ်မးနီၤ ဘၣ်ယၤ IS တရၢအံၤန့ၣ် တမီၢ်ကီးတမီၢ်ဘါလံ သံတလၢာ်သံကၠီနီတဘျီ ဘၣ်မနုၤလဲၣ် တၢ်လၢ IS န့ၣ် အိၣ်အဖုအါမးတမူကီးသ့ၣ် အဝဲသ့ၣ်န့ၣ် အဝဲသ့ၣ်န့ၣ်နီၤ အအိၣ်တဖု အအိၣ်တဖုဘျီဒ်န့ၣ် အဝဲခွဲးဖးသးတဖုဖုအိၣ်တ့ၢ်က့ၤဒ့တြၢ် တုၤလၢခဲခဲန့ၣ် အအိၣ်ဒံးလီၤ အဝဲဟးအိၣ်ခူသူၣ်ဝဲဒၣ်တလံၣ်ဒံးလၢ Syria ကီၢ်ဒုးလီၤမးနီၤ Syria န့ၣ် ပသ့ၣ်ညါလၢ ပဒိၣ်ပှၢ်န့ၣ်ဆီတလဲလံ ဒီးသုးန့ၣ်ကအိၣ်အဖုအါမးနီၤ အိၣ်ဒီးအမဲရကၤပှၤ အိၣ်ဒီး အဝဲ ဒ်သိးလၢကီၢ်ခိၣ်လီၢ်လံၤဂၤန့ၣ် ပှၤန့ၣ်အိၣ်ဒံး မ့ၢ်အမံၤဒီးကဲလဲၣ် ကီၢ်ခိၣ်လီၢ်လံၤဂၤန့ၣ် သးပ့ၤနီၣ်မံၤကဲ လၢတၢ်လူၤဖီၣ်ဒီးလဲၤစံၣ်လၢ Russia မဟါဂၤန့ၣ် သးပ့ၤနီၣ်တစဲးဖိနီၤ ဒီးအဝဲန့ၣ်န့ၣ် နာ်က့န့ၣ် အပှၤန့ၣ်အိၣ်ဒံး ဒီးခဲခဲထီၣ်ဒီးအသီတဖုပဒိၣ်န့ၣ်အသုးအိၣ်က့နီၤ အဃိန့ၣ် အိၣ်ရၤမး အိၣ်ဒံးဒီးအဝဲ တူရကံအသုးအပှၤတဖုဒံး ဒ်သိးပတဲန့ၣ် အအိၣ်အဖုရၤမး သနာ်က့န့ၣ်နီၤ ထီဘိထီဘိန့ၣ် တၢ်လၢ IS ခီန့ၣ်န့ၣ် ကဲဝဲဒၣ်ပှၤပူထီၣ်လီတၢ်တဖုလၢ အဝဲ ဟီၣ်ခိၣ်ချၢဒီဖျၢၣ်တၢ် blacklist အီၤတၢ်သ့ၣ်ညါအီၤနီၤ တမ့ၢ်ထဲအမဲရကၤဘၣ်ဒီး ယူရိၣ်မ့ၢ်ဂ့ၤ အဃိန့ၣ် ကီၢ်အဲကလံးဒီးကီၢ်ဖရၣ်စ့ၣ်န့ၣ် အဝဲသ့ၣ်ကွၢ်ကၠူၣ်ဝဲဒၣ်လီၤနီၤ. တမ့ၢ်လၢမံခံမံသပှၢ် ကွၢ်ကၠူၣ်ဝဲဒၣ် Syria န့ၣ် လၢလီၤဆီဒၣ် IS တဖုန့ၣ်န့ၣ် အတၢ်ဟူးတၢ်ဂဲၤန့ၣ် မ့ၢ်အိၣ်ထီၣ်ဒ်လဲၣ်န့ၣ် အဝဲသ့ၣ်တဲဝဲဒၣ်လၢ ပအဝဲဒၣ် analyze ဝဲဒၣ်လီၤတံၢ်လီၤဆဲးလၢထံၣ်န့ၢ်ဝဲဒၣ်ပှၤတရၢအံၤန့ၣ် ပာ်ခူသူၣ်ဝဲဒၣ်တၢ်စုတၢ်ကဝဲၤလၢ ကစၢၢ်တဖျၢၣ်အဖီလာ် ဒ်သိးလၢမ့ၢ်ကပကိးတၢ်လီၢ်တခါန့ၣ်မ့ၢ်နီၤ. အဃိန့ၣ်ဒီး အဝဲသ့ၣ်န့ၣ် တမၤယံာ်မၤနီၢ်သးဘၣ် လၢဒိးန့ၢ်တၢ်ကစီၣ်တဘျီဃီဒီး နီၣ်ထီၣ်ကဘီယူၤဒီးပာ်ဖှိၣ်လိာ်သးကီၢ်ခံဘ့ၣ်န့ၣ်ဒီး လဲၤဘီဝဲဒၣ်ဒီးတဲဝဲဒၣ် ဟးဂူာ်ဟးဂီၤဝဲဒၣ်ခဲလၢာ်န့ၣ်လီၤ. အဲၣ်ဒိးတဲဝဲဒၣ်ဒ်အံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ ISIS ဒီး IS နီၤ အဝဲဒ်သိးပတဲန့ၣ် အအိၣ်ဒံးဝဲဒၣ်ဒီးအပှၤတဖုတဖုလၢအဖးဒ့ဖးတြၢ်လိာ်အသး ဒီး အမိၢ်ပှၢ်န့ၣ်န့ၣ် Hamas ဘၣ်ဆၣ်န့ၣ် အိၣ်ဒံးလၢအဖိ ပတဲလၢအဒ့အတြၢ်သ့ၣ်တဖၣ်န့ၣ် အိၣ်ခူသူၣ်ဒံးဝဲဒၣ်တလံၤဒံးလၢ Syria ဒီးတၢ်လီၢ်တဘျုးတီၤ အဃိန့ၣ် အတလီၤမၢ်ဒံးဘၣ်. အဃိန့ၣ်ဒီး အဝဲဒုၣ်ဒါ ဒုး ပတဲလဲၣ်နီၤ အမဲရကၤမ့ၢ်ဂ့ၤ ကီၢ်အဲကလံးမ့ၢ်ဂ့ၤ ကီၢ်ဖရၣ်စ့ၣ်မ့ၢ်ဂ့ၤ ပှၤလၢအကဲဝဲဒၣ် IS ဒုၣ်ဒါသ့ၣ်တဖၣ်န့ၣ် အတမံခံမံသပှၢ်ဘၣ်. အမ့ၢ်သ့ၣ်ညါဝဲဒၣ်အိၣ်ဒံးဖဲန့ၣ်တဖု ပာ်တစုကဝဲၤဒံး ဒီးပှၤတရၢန့ၣ် နမ့ၢ်တမၤဆိဘၣ်န့ၣ် အဝဲကပာ်ဖှိၣ်ပာ်ဖှိၣ်အသးဒီး အကမၤအါထီၣ်အ member ကမၤအါထီၣ်ဂီၢ်ထီၣ်အသးဒီး ခဲကနံၣ်န့ၣ် ကဟးမၤတၢ်အၢတၢ်သီလီၤမ့ၢ်ဧါ. အဃိန့ၣ်န့ၣ် တလိၣ်အိၣ်ခိးထဲအမဲရကၤလဲၤဘီဝဲသ့ၣ်ဘၣ်နီၤ. အဲကလံးမ့ၢ်ထံၣ်ဒီးအဲကလံးလဲၤဘီလီၤ. ဖရၣ်စ့ၣ်မ့ၢ်လဲၤထံၣ်ဒီးဖရၣ်စ့ၣ်ဘၣ်လဲၤဘီလီၤ ဘၣ်မၤဟးဂီၤဆိအီၤလီၤမ့ၢ်နီၤ. မၤဟးဂီၤကွံာ်နီၤ. အဃိန့ၣ် တဲဝဲဒၣ်ဖဲမဟါကအုးခံသီန့ၣ်ဒီး တဲဝဲဒၣ်လဲၤဘီဝဲဒၣ်ပှၤတရၢအံၤန့ၣ် တဲဝဲဒၣ်ဟးဂီၤ တၢ်စုတၢ်ကဝဲၤဟးဂီၤဝဲဒၣ်လၢကၠီန့ၣ်လီၤ. အနီၢ်ကီၢ်လၢယတၢ်ကစီၣ်ယကတီၤပာ်ဖဲဖဲန့ၣ် အအိၣ်ဒံးဝဲဒၣ်ဒီး အဝဲ UAE အတၢ်ဂ့ၢ်ဒီး Saudi ဒံးနီၤ နာ်က့ယတတဲလၢၤဘၣ် အဝဲထီတလၢ ယကတဲလၢလီၢ်ခံဘၣ်ဃးဝဲဒၣ်လၢ STC တဖုလၢ တၢ် tension တၢ်ဘၣ်ဂ့ၢ်ဂီၢ်လၢ UAE ဒီး Saudi အဘၢၣ်စၢၤဘၣ်ဃးလၢ Yemen တၢ်တခါနာ်က့ ပမ့ၢ်တဲန့ၣ် ပဘၣ်မၤထါတၢၤလီၤဆီတခါ အကၡိးအါထီၣ်မကၢ်လီၤက့ တဲတဲ Maduro လဲၤဆူ အဝဲဒၣ် Syria ကလဲၤကဒီးလၢ Yemen လီၤဒီး အဝဲန့ၣ် နကနၣ်ကၡိးဘၣ်နၤမ့ၢ်နီၤ. တၢ်တခါဒီး အဝဲ ဒ်သိးလၢပကသ့ၣ်ညါအဂီၢ်န့ၣ် အဲၣ်ဒိးဟ့ၣ်နီၤဟ့ၣ်ခီတစဲးဖိ ဒ်သိးလၢပကသ့ၣ်ညါထွဲဝဲဒၣ် ဘၣ်ဃးလၢ UAE ဒီး Saudi အါရၤထံကီၢ်ကီးလီၤ. အါရၤထံကီၢ်ဒ်သိးသိးလီၤ. အဝဲဘၣ်မနုၤဃိဘၣ်အ့ၣ်လိာ်သးလဲၣ် တဘၣ်လိာ်သးဘၣ်လဲၣ် ဒီးလီၤဆီဒၣ်ခဲန့ၣ် အဝဲသ့ၣ်ခးလိာ်သးစဲးပြဲးစဲးပြဲးလၢ Yemen ကီၢ် လၢအမ့ၢ်ဝဲဒၣ် UAE အပှၤ ဒီး Saudi အပှၤလၢ Yemen ဒီး တခးလိာ်သးလၢကၢ်ကီၢ်ဘၣ် လၢခးသးလၢပှၤကီၢ် ဒီးခါနီၤဒ်န့ၣ် အဝဲ tension တၢ်ဘၣ်ဂုာ်န့ၣ် အိၣ်လီၤဆီကဒီးတခါက့နီၤ. အဃိန့ၣ် ပမ့ၢ်တဲန့ၣ် အဝဲအကထီလီၤ ပကတဲသးလၢလီၢ်ခံတဘျီမ့ၢ်နီၤ. အဝဲတခါလၢတဂီၤညါအံၤ ပဟ့ၣ်နီၤဟ့ၣ်ခီလိာ်သးတၢ်ကစီၣ် တကဲနမ့ၢ်လၢတၢ်ကစီၣ်တၢ်ပိာ်ထွဲန့ၣ်လီၤ. သုကနၣ်ဒီးသုကစၢ်က့ၤဖဲထံန့ၣ်ဒီးဖးက့ၤအီၤ ဒီးဘၣ်ထဲလဲၣ်ဘၣ်ကမၣ်ထဲလဲၣ်ဒီးအိၣ်ကဒါလၢသုကစၢ်တၢ်ဆိကမိၣ်န့ၣ်လီၤ. တၢ်ကစီၣ်ဒီးမၤန့ၢ်အီၤဒ်န့ၣ် တနံၤညါအိၣ်ဒၣ်ပှဲၤန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် တဂီၤညါအံၤတဟါညါအံၤနီၤ တၢ်ဘျုးကိးဂၤဒဲးလီၤ.